မဆါအံၤ December လါထီၣ် 29 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် သးနီၣ်ကၠံကီၢ်ဆၣ် December လါထီၣ် 28 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢ ပယ့နီၣ်သုးတၢ်သိၣ်လိကၠိတၢ်လီၢ်ကဝီၤန့ၣ် BWM အပှၤသုးဖိတီခိၣ်ရိၣ်မဲဝဲဒီး ACPLF အပှၤသုးဖိ MKCDF ပှၤသုးဖိ သးနီၣ်မဲၢ်လးကါ အရ့ဒိၣ် fighter စးအပှၤသုးဖိ KNLA သုးက့ခံ သုးရ့ၣ်ယဲၢ်ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ 107 မမ ရှါတဒိဃုဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် သ့ၣ်စယါအဝ့ၢ် December လါထီၣ် 28 သီအနံၤ သုးမီၤစိရိၤပှၤသုးဖိကဟံးန့ၢ်တၢ်ဘံၣ်ဘၢထးထီၣ်ဝဲဒၣ် သုးရ့ၣ် 207 အပှၤသုးဖိသ့ၣ်တဖၣ်န့ၣ် ပကိကီၢ်ရ့ၣ် ပကဖ ကျိဖးဒိၣ်ဖုကရၢပှၤသုးဖိ ဝီကီၢ်ဆၣ် ပကဖ အပှၤသုးဖိဒီး ကဝါကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ဒုးဝဲအဃိ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် December လါထီၣ် 27 သီ မုၢ်နၤခီအဆၢကတီၢ် KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ် အ့မၠါသးယၤကဝီၤ စၣ်ကၠွဲၣ်အဃိာ်တၢ်လုၢ်ခိၣ်ဖီခိၣ်အိၣ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤဒီး လီၢ်ခ့အသဝီအဖုကရၢ ခိၣ်ဆၣ်တၢ်လုၢ်ခိၣ်ဖီခိၣ်အိၣ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤသ့ၣ်တဖၣ်န့ၣ် တ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် ဖၣ်ကၣ်အဝ့ၢ်ကိးညါပူၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ ရှါတဒိကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ် လီၢ်ကဝီၤဖိအိၣ်တၢ်လီၢ်ကဝီၤကိးညါပူၤ ခးလီၤတၢ်လၢကျိဖးဒိၣ်အဃိ လီၤတဲာ်လၢယူၤမးအသဝီကိးညါပူၤ ကျဲမုၢ်ဖးဒိၣ်အဖီခိၣ် ပှၤဆါသိတၢ်လီၢ်ကဝီၤကပၤပိၢ်ဖးထီၣ်ဒီး လီၢ်ကဝီၤဖိသံကွံာ်တဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် December လါထီၣ် 28 သီအနံၤ ဒဝဲၢ်အဝ့ၢ်ဖီခိၣ်အိၣ် သုးမီၤစိရိၤပှၤသုးဖိ အရူတၢ်လီၢ်ကဝီၤဘၣ်တၢ်ဒုးအီၤဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ် လီၤတဲာ်လၢတၢ်မ့ၢ်ပၠၣ်အသဝီဒီး ထ့ၣ်ဒွ့အသဝီအကိးညါပူၤပိၢ်ဖးထီၣ်အဃိ ထ့ၣ်ဒွ့အသဝီအသးနံၣ် 50 အပိာ်ခွါတဂၤသံကွံာ်ဒီး တၢ်မ့ၢ်ပၠၣ်အသဝီအသးအနံၣ် 60 အပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ဒဝဲၢ်ကီၢ်ရ့ၣ် ယါဖုအသဝီအိၣ် သုးမီၤစိရိၤပှၤသုးဖိအဂၤ 50 သုးတၢ်လီၢ်ကဝီၤန့ၣ် December လါထီၣ် 28 သီအနံၤ KNLA သုးရ့ၣ် 27 ပှၤသုးဖိဒီး ယ့ဘလူးပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤပှၤသုးဖိတခီပၤ အသုးခိၣ်ယီၤတဂၤဒီးအပှၤသုးဖိသံခဲလၢာ်ခဲဆ့သၢဂၤအိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ပိာ်ပၠ့ကီၢ်ဆၣ် ပၠံၣ်ကၠံမးဒၣ်အဝ့ၢ် လ့ညါအသဝီ တိၤဖးဒိၣ်အကပၤ သုးမီၤစိရိၤပှၤသုးဖိ အိးထီၣ်ဝဲမဲယီၤတၢ်လီၢ်ကဝီၤန့ၣ် December လါထီၣ် 26 သီ ဂီၤခီ 8 နၣ်ရံၣ်အဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone အဃိ အသုးအလီၢ်အလၤအိၣ်တဂၤဒီး ပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ ဒကိၣ် Squad TNI အပှၤသုးဖိ ကီၢ်သၣ်ကီၢ်ရ့ၣ် သုးရ့ၣ်တၢပှၤသုးဖိ SOF အပှၤသုးဖိဒီး ဘိၣ်ပၠ့ ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲတနီသရံၣ်ကီၢ်ဒိၣ် ဘိၣ်ပၠ့ကီၢ်ဆၣ် ဘိၣ်ဒါအသဝီ December လါထီၣ် 28 သီ ဂီၤခီ 11 နၣ်ရံၣ် မံးနံး 10 ဆၢကတီၢ် သုးမီၤစိရိၤပှၤသုးဖိ 15 ဂၤ အသုးတၢ်လီၢ်ကဝီၤန့ၣ် ဘိၣ်ပၠ့ကီၢ်ဆၣ် PDF ပှၤသုးဖိ SSTF Drone Force အပှၤသုးဖိ KNLA သုးရ့ၣ် 203 အပှၤသုးဖိ နီၣ်ဂံၢ် 4 သုးကျိၤပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝၤနုာ်ဒုးဝဲတၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိတခီပၤသံကွံာ်တဂၤဒီး အပှၤသုးဖိသ့ၣ်တဖၣ်န့ၣ် ထီၣ်ဒီးဃ့ၢ်ပာ်တီၤအသုးတၢ်လီၢ်ကဝီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကသးအဝ့ၢ် December လါထီၣ် 28 သီအနံၤ ကသးအဝ့ၢ်ဖီခိၣ် ဝၤကရ့ထၢကီၢ်ခိၣ်တၢ်လီၢ်ကဝီၤ ဝၤမၤဝံၤအလီၢ်ခံ ဟါခီအဆၢကတီၢ်န့ၣ် KIA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် ကသးအဝ့ၢ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ခမရ 309 သုးရ့ၣ်သုးတၢ်လီၢ်ကဝီၤဒီး သုးတၢ်မဲာ်ညါတၢ်လီၢ်ကဝီၤန့ၣ် ဝၤနုာ်ဒုးဝဲတဘျီဃီအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခးဆဲးလီၤတၢ်ဘၣ်ဆၣ်သနာ်က့ တၢ်ဒုးစုအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤတနီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ခဲအံၤဆၢကတီၢ် ကသးအဝ့ၢ်ဖီခိၣ်ဝၤအီၣ်တၢ်ဖိသ့ၣ်တဖၣ်န့ၣ် ကလဲၤဃ့ၢ်မှံဟးဖျိးအဂီၢ် ပှၤအိးထီၣ်န့ၢ်အီၤကျဲလၢ သဖၣ်ကၣ်တခီပၤဝံၤဒီး ကျဲန့ၣ်တယံာ်ဘၣ်အဆၢကတီၢ်ဘၣ်တၢ်ပတုာ်အဃိ ဝ့ၢ်ကိးညါပူၤ ဝၤအိၣ်တီသ့ၣ်တဖၣ်အိၣ်တီအါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် ညၣ်အူကီၢ်ဆၣ် နးပလ့ၣ်အသဝီဒီး ကၣ်စၣ်အသဝီကိးညါပူၤ ဝၤကထၢ မဲ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် December လါထီၣ် 27 သီအနံၤ ဟါခီ 6 နၣ်ရံၣ် မံးနံး 30 အဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. တၢ်ဒုးဝံၤအလီၢ်ခံ December လါထီၣ် 28 သီ ဂီၤခီအဆၢကတီၢ်ဒီး တုၤလၢမုၢ်ဃ့ၢ်လီၤအဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ နၢ်ပလ့ၤအသဝီ, ကၣ်စၣ်အသဝီ, ပၠိၣ်အသဝီ, ညၣ်ပ့ၤကဲအသဝီ, ရွှေလိုင်းအသဝီကိးညါပူၤ ပှၤအိးထီၣ်မဲယိၤတၢ်လီၢ်ကဝီၤသ့ၣ်တဖၣ် ပတုာ်ဝဲခဲလၢာ်အိၣ်န့ၣ်လီၤ. တၢ်ဒုးတဘျီအံၤ ထံဖိကီၢ်ဖိ Democratic အသုးမုၢ် PDA အပှၤသုးဖိတီခိၣ်ရိၣ်မဲဝဲဒီး အ့ယၤတၢ်ပှၤသုးဖိ Child Revolution Army CRA ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမါဒလ့ကီၢ်ဒိၣ် ကၠီပဒၣ်ကီၢ်ဆၣ် ရွှေစံဒဲအသဝီ ပိာ်ပၤ တီၣ်စ့အကျဲတခီပၤ ဘၠးတၢ်ပၢဆဲးကျဲမုၢ်ခိၣ်အဖီခိၣ် ပိာ်ပၤကစၢၢ်အကပၤ သုးမီၤစိရိၤပှၤသုးဖိခိးဝဲဒၣ် သရူးကဲး pipeline တၢ်လီၢ်ကဝီၤအိၣ် အပှၤသုးဖိအဂၤ 30 သုးတၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ်န့ၣ် ဒံၣ်စ့ဘၢၣ်လါထီၣ် 24 သီအနံၤ ဝၤနုာ်ဒုးဝဲဆၢကတီၢ် သုးမီၤစိရိၤပှၤသုးဖိသံကွံာ်ဃိးဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.